Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် တၢ်လၢယကတဲပၠးဝဲဒၣ်သုဝဲအံၤန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်, ဒီးယအဲၣ်ဒိးဝဲဒၣ်လၢသုကshareဝဲဒၣ် လီၤဆီဒၣ်တၢ်ပှၤအိၣ်လၢကီၢ်အမဲရကၤပူၤသ့ၣ်တဖၣ်, ပဒိၣ်တဝဲန့ၣ် ကမၤဃံးထီၣ်က့ၤဝဲဒၣ် citizenship တၢ်သိၣ်တၢ်သီတၢ်ဘျၢ. အဃိသတးန့ၣ် ယတဲဝဲဒၣ်တလီၢ်လီၢ်လီၤနီၤ, တၢ်ခွဲးတၢ်ယာ်မ့ၢ်တုၤအိၣ်ဒၣ်န့ၣ် ဟံးန့ၢ်နီၤ, ပထံၣ်ဘၣ်ဒၣ်လၢပှၤကညီဖိကျါန့ၣ်နီၤ, ပှၤလၢ မၤယံာ်မၤနီၢ်အသးလၢတတီဒီး citizen ဘၣ်နီၤ, အိၣ်ဒၣ်ဒ်န့ၣ်လီၤန့ၣ် အိၣ်တဒူၣ်နီၤ. ဒီးအိၣ်ကဒီးလၢပှၤနီၤန့ၣ် အ green card ဟးလီၤမၢ် အ green card ဒဲလၢာ်နီၤ, အ green card လဲၤတုၤဖဲလဲၣ်မး တသ့ၣ်ညါဘၣ်န့ၣ် အိၣ်ကဒီးတဒူၣ်နီၤ. အဃိန့ၣ်နီၤ, တၢ်လၢပဟဲအိၣ်လၢကီၢ်အမဲရကၤဝဲအံၤန့ၣ်နီၤ, ပဘၣ်ဆီတလဲဝဲဒၣ် ပတၢ်အိၣ်မူလီၢ်လံၤလီၤ. ပအိၣ်လၢဒဲကဝီၤအခါန့ၣ်နီၤ, မတၤမးတသံကွၢ်ဘၣ် ပအိၣ်ဖျဲၣ်အနံၣ်လါ, ပအိၣ်ဖျဲၣ်တၢ်လီၢ်ဖဲလဲၣ်နီၤ, ပတၢ်ဖံးတၢ်မၤအဂ့ၢ် မနုၤမတၤနီတမံၤဘၣ်မ့ၢ်ဧါ, တလိၣ်ပခဲဘၣ်. လၢအမဲရကၤဝဲအံၤန့ၣ် တၢ်မၤနီၣ်မၤဃါသ့ၣ်တဖၣ်န့ၣ် မ့ၢ်တၢ်ရ့ဒိၣ်မ့ၢ်ဧါနီၤ. အဃိသတးန့ၣ် နဟဲတုၤလၢအမဲရကၤန့ၣ် ဘၣ်ဆီတလဲတၢ်အိၣ်မူ နဘၣ်လူၤထီၣ်ဝဲဒၣ်နီၤ, နဘၣ်မၤလိကျဲစၢၤဃုသ့ၣ်ညါနီၤ. ကွၢ်လၢအကန့ၢ်မ့ၢ်နီၤ, ပှၤတနီၤန့ၣ် တမၤလိဒံးဘၣ်, ယမၤတသ့ ယမၤတဘၣ်ဒီး ဝံၤစုဝံၤဃီၤကန့ၣ်အိၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်လၢထံကီၢ်ဝဲအံၤန့ၣ် လဲၤထီၣ်လဲၤထီဒီးတၢ်ဆီတလဲအိၣ်ထီဘိနီၤ, ဒီးလီၤဆီဒၣ်တၢ်လၢထံရူၢ်ကီၢ်သဲးတပၤ ပၣ်တံၣ်ဝဲဒၣ်ခံဖုမ့ၢ်ဧါ, Democrat ဒီး Republican နီၤ. အဃိသတးန့ၣ်နီၤ, ပၣ်တံၣ်မ့ၢ်ထီၣ်တဖုဖုန့ၣ် တၢ်ဆီတလဲန့ၣ် ကမၤဒၣ်သးလီၤမ့ၢ်နီၤ. အဃိန့ၣ်လၢ Joe Biden အစုပူၤဒၣ်ဝဲန့ၣ် တၢ်သိၣ်တၢ်သီတၢ်ဘျၢအိၣ်ပှၤတပာ်ကဲဘၣ်, ဒီးပှၤတပာ်ကဲဖီခိၣ်ဒၣ်ဝဲန့ၣ်နီၤ, ဘၣ်ဒိဘၣ်ထံးဝဲဒၣ် ပှၤထံဖိကီၢ်ဖိဒီဒူၣ်ညါနီၤ, ဒီးယကshareပၠးဝဲဒၣ်သု, ဘၣ်မနုၤဃိပှၤတနီၤလၢ အဆီၣ်ထွဲဝဲဒၣ် illegal immigrant ပှၤဟဲလၢ ဟဲနုာ်လီၤခူသူၣ်ခူလ့ၤ ဟဲနုာ်လီၤတဖိးသဲစးသ့ၣ်တဖၣ်နီၤ, ပှၤကွၢ်န့ၣ် ပှၤသးကညီၤနီၤ, မ့ၢ်အလီၤသးကညီၤ, ဘၣ်ဆၣ်ဒီးတၢ်ဘျၢဒၣ်ဝဲန့ၣ် နမ့ၢ်တမၤပိာ်ထွဲဘၣ်န့ၣ်နီၤ တၢ်လၢအပိာ်ထွဲထီၣ်အခံန့ၣ်နီၤ ကမ့ၢ်ဝဲဒၣ် တၢ်သံဒၣ်လဲာ်သ့နီၤ, ဒီးယကတဲပၠးဝဲဒၣ်သုဖဲအံၤနီၤ, ဒီးပကတဲဆိဘၣ်ဃးဝဲဒၣ် citizen ဝဲအဂ့ၢ်အဃိန့ၣ် နကshareဝဲဒၣ် video ဝဲအံၤနီၤ, ဒီး လၢအပူၤကွံာ်တဝဲန့ၣ်နီၤ ပတီထီၣ် citizen န့ၣ် မၤသးဒ်လဲၣ် ဒီပုၢ်ဝဲၢ်နီၤ, လီၤဆီဒၣ်တၢ်ပဝဲလၢပဟဲဝဲဒၣ်ဒ် refugee နီၤ, ဘၣ်ကီဘၣ်ခဲသ့ၣ်တဖၣ်န့ၣ် ပဟဲတုၤန့ၣ် ပအိၣ်ဒီး I-94 ပန့ၢ်ဘၣ်ဒၣ် work permit လၢပကဖံးတၢ်မၤတၢ်တီထီၣ်ဝဲဒၣ် တၢ်မၤစၢၤသ့ၣ်အဂီၢ်မ့ၢ်ဧါနီၤ, ဒီးပအိၣ်တနံၣ်မ့ၢ်ပှဲၤန့ၣ်နီၤ ပန့ၢ်ဘၣ်တၢ်ခွဲးတၢ်ယာ်လၢပကပတံထီၣ်ဝဲဒၣ် permanent resident နီၤ, လၢပကန့ၢ်အိၣ်ဘၣ်ဝဲဒၣ်အမဲရကၤလၢအနံၣ်အလါယံၤမ့ၢ်နီၤ, ဒီးပဒိးန့ၢ်ဘၣ်ဒၣ်ခးတခါလၢအလါဟ့လၢတၢ်ကိးဝဲဒၣ်လၢ green card နီၤ, ဒီး green card ဝဲန့ၣ် ပအိၣ်ဝဲဒၣ် 5 နံၣ်မ့ၢ်ပှဲၤန့ၣ်န့ၣ် ပန့ၢ်ဘၣ်တၢ်ခွဲးတၢ်ယာ်အသီတပတီၢ်လၢပကတီထီၣ်ဝဲဒၣ် citizenship နီၤ, ဒီးနတီထီၣ်ဝဲဒၣ် citizenship န့ၣ် ကိးဝဲဒၣ် နလဲၤမၤပှဲၤလံာ်လဲၢ် နပတံထီၣ်ဝဲဒၣ်နီၤ, မ့ၢ်နဟ့ၣ်လီၤကျိၣ်စ့တၢ်လၢာ်ဘူၣ်လၢာ်စ့လၢ နပတံထီၣ်တၢ်အဂီၢ်ဒီး ပှၤလၢအသ့ ဖံးလိမၤဒိးန့ၢ်သ့ၣ်တဖၣ်န့ၣ် ကဘၣ်မၤလိသး citizenship တၢ်သံကွၢ်စံးဆၢမ့ၢ်ဧါနီၤ, ဘျီဒ်န့ၣ် ပှၤကဆဲးကွၢ်န background ပှၤကမၢနလဲၤဆီၣ်စုမုၢ်ကျၢၢ် မ့ၢ်ဝံၤဒီး နလဲၤ interview ဝဲဒၣ်လၢနကစၢ်နီၤ, ပှၤကသံကွၢ်သံဒိၣ်နၤ နသ့ၣ်ညါအမဲရကၤတၢ်စံၣ်စိၤဧါ မ့ၢ်နသ့ၣ်ညါအမဲရကၤဝဲန့ၣ် ဟီၣ်ကဝီၤဖိတၢ်ဖိဧါနီၤ, ကီၢ်ခိၣ်ကီၢ်နၢ်မတၤလဲၣ်နီၤ, နလီၢ်ကဝီၤခိၣ်နၢ်တၢ်ဒ်အံၤသ့ၣ်တဖၣ်လီၤ. ဘၣ်ဆၣ်ဒီးပှၤလၢ သးပှၢ်နီၤ တနီၤဒ်န့ၣ် ပှၤကၢၢ်အိၣ်က့ၤနီၤ, မ့ၢ်တဲဘၣ်ဒိဆါလၢနီၤ သုကဟဲဒွံးယၤ, နာ်က့အမ့ၢ်လီၤမ့ၢ်ဧါနီၤ, တကမၣ်ဘၣ်မ့ၢ်ဧါနီၤ, တအဲၣ်ဒိးမၤလိဘၣ်ဒီး ဟ့ၣ်လီၤပှၤစ့ဒီး ပှၤလဲၤမၤန့ၢ်အိၣ်က့ၤမ့ၢ်ဧါနီၤ. ဘၣ်ဆၣ်ဒီးဒီပုၢ်ဝဲၢ်နီၤ, လၢအပူၤကွံာ်တဝဲန့ၣ်နီၤ ပဒိၣ်တဝဲန့ၣ် အဝဲစံးဝဲဒၣ်လၢ ပှၤတဂၤလၢအတီထီၣ် citizen ဝဲအံၤန့ၣ်နီၤ ပှၤကွၢ်ဝဲဒၣ်န background လီၤနီၤ, မ့ၢ်အမၤကမၣ်ဘူးကီၢ်မ့ၢ်ဧါနီၤ felony မ့ၢ်နီၤ, မ့ၢ်အဝဲန့ၣ် အဘၣ်ဟ့ၣ်ပဒိၣ်တၢ်ခိတၢ်သွဲဒီးအတဟ့ၣ်ဘၣ်နီၤ, ဒ်သိး နမ့ၢ်ဘၣ်ဟ့ၣ်ဝဲဒၣ် tax နတဟ့ၣ်ဘၣ်န့ၣ် နတီ citizen န့ၢ်ဘၣ်နီၤ, ကဲဝဲဒၣ်ဒ်သိး တၢ်ဘျၢပဒိၣ် အဝဲန့ၣ် နဒ့ကမၣ်အိၣ်ဒီးပဒိၣ်မ့ၢ်နီၤ, ဒီး tax problem နီၤ, တၢ်ဂ့ၢ်ကီလၢ tax မ့ၢ်ဂ့ၤနီၤ, ဒီး အဘၣ်ဟ့ၣ် child support အတဟ့ၣ် child support ဘၣ်နီၤ, ဒီးအမၤကမၣ်တၢ်ဒိၣ်ဒိၣ်မုၢ်မုၢ်အပလံးဖီၣ်ဧါနီၤ, ဒီးအအဲၣ်ဘၢအဖိအမါ တၢ်သ့ၣ်တဖၣ်န့ၣ်စ့ၢ်ကီးန့ၣ် ပှၤတီနၤသ့နီၤ, ဘၣ်သ့ၣ်သ့ၣ်သုတသ့ၣ်ညါဘၣ်နီၤ, အဃိသတးန့ၣ် ဆံထဲနာ်က့သ့ၣ်န့ၣ်နီၤ ကဲဝဲဒၣ်ဒ်သိး character လၢအတဂ့ၤဘၣ်. ဘၣ်မနုၤဃိလဲၣ် ပှၤဟဲလၢအမဲရကၤတမ့ၢ်ထဲ refugee ဘၣ်မ့ၢ်နီၤ, ဒ်သိးအဒိပှၤလၢအဖိ ပှၤလၢအဝၤ support ထီၣ်နီၤ, မ့တမ့ၢ်အမါ support ထီၣ်, အမ့ၢ်ဟဲတုၤဒီး အမ့ၢ်အဲၣ်ဘၢဝဲဒၣ် ပှၤတဂၤန့ၣ်န့ၣ်နီၤ, အလဲၤတီ citizen အီၤန့ၣ်န့ၣ်နီၤ, အမါမ့ၢ်အဝၤမ့ၢ်ဂ့ၤ မ့ၢ်လဲၤတဲလၢပှၤတဂၤန့ၣ် ဆံတၢဆံတၢဝဲန့ၣ်တန့ၢ်ဘၣ်မ့ၢ်နီၤ. အဃိသတးန့ၣ် ပဒိၣ်န့ၣ်အီၤဒ်န့ၣ် လၢအပူၤကွံာ်အီၤဒ်န့ၣ် အကွၢ်ဝဲဒၣ်တၢ်သ့ၣ်တဖၣ်န့ၣ်လီၤ. ဒ်သိး နမၤကမၣ်တၢ်ဧါ, နမ့ၢ်ကမၤကမၣ်တၢ် တၢ်သိၣ်တၢ်သီတၢ်ဘျၢဖးဒိၣ်အီၤဒ်န့ၣ် နဒ့ကမၣ်မ့ၢ်လၢတၢ်ခိတၢ်သွဲ လၢ child support မနုၤမတၤသ့ၣ်တဖၣ်န့ၣ် နတီအ season န့ၣ် ဘၣ်သ့ၣ်သ့ၣ်နတန့ၢ်ဘၣ်ဘၣ်, မ့တမ့ၢ်ဘၣ်အီၤဒ်န့ၣ် ကကီ, ဘၣ်မနုၤဃိလဲၣ် ယထံၣ်ဘၣ်ဒၣ်ပှၤလၢညါတနီၤန့ၣ် ဘၣ်ကွဲးထီၣ်ဝဲဒၣ်အဝဲန့ၣ်လံာ်လဲၢ်လၢက support ဝဲဒၣ်လၢ အဘှီအသးလံနီၤ, အကဲထီၣ်ပှၤဂ့ၤလံနီၤ, လၢအပူၤကွံာ်န့ၣ် အမၤကမၣ်တၢ်ခါန့ၣ် အသးကၢ်ဒ်လီၤခဲအံၤန့ၣ်နီၤ, အဘူၣ်ထီၣ်ဘါယွၤ လဲၤမၤစၢၤဒၣ်လၢပှၤတဝၢအထီၣ်ကၠိထီၣ်ကီးအတၢ်ဒူၣ်န့ၣ် နဘၣ်ကွဲးထီၣ်န့ၢ်အီၤမ့ၢ်နီၤ. အဃိသတးန့ၣ်နီၤ, ခဲခဲအီၤဒ်န့ၣ်နီၤ, နမ့ၢ်တီထီၣ်အ citizenship န့ၣ်နီၤ, ပှၤကကွၢ်ဝဲဒၣ် နလုၢ်လၢ်သကဲးပဝးခဲလၢာ်နီၤ, ဒီးပှၤကကွၢ်ဝဲဒၣ်ဒ်လဲၣ်နီၤ. ဒီးတၢ်သ့ၣ်တဖၣ်န့ၣ် တမ့ၢ်လၢအအိးထီၣ်လၢ Donald Trump အစိၤဘၣ်. Donald Trump အစိၤန့ၣ် အဝဲမၤဃံးဝဲဒၣ်နီၤ, အဝဲမၤဃံးထီၣ်ဝဲဒၣ်, ဒီးဘၣ်မနုၤဃိဘၣ်မၤဃံးလဲၣ်န့ၣ်ကွၢ်နီၤ. ဒီးအဝဲကစံးကွၢ်ဝဲဒၣ်တၢ်ခဲလၢာ်ခဲဆ့နီၤ, ဒ်သိး တမ့ၢ်ထဲလၢနဟဲအိၣ်လၢအမဲရကၤပူၤနီၤ, ဒီးနတမၤကမၣ်တၢ်နီတမံၤဘၣ်နီၤ, 4 နံၣ် 5 နံၣ် နအိၣ်ဂ့ၤဂ့ၤဝါဝါလီၤနီၤ, ဒီးဒ်န့ၣ် အဆၢကတီၢ်ဘၣ်နတီ citizen တလၢပှဲၤဘၣ်နီၤ, အကကွၢ်ဝဲဒၣ်နီၤ moral character နီၤ, စံးတၢ်န့ၣ် နလုၢ်လၢ်သကဲးပဝးတဖၣ်နီၤ, သၢတမံၤန့ၣ်နီၤ, နဟဲအိၣ်လၢအမဲရကၤဝဲအံၤန့ၣ်နီၤ, နဟ့ၣ်ထီၣ်တၢ်အဂ့ၤလၢကီၢ်အမဲရကၤအဂီၢ်မနုၤလဲၣ်. နဟ့ၣ်ထီၣ်တၢ်ဂ့ၤလၢကီၢ်အမဲရကၤအဂီၢ်မနုၤလဲၣ်နီၤ. နဟဲန့ၣ် နမၤလိမၤဒိးအါထီၣ်သး, နဖျိကၠိဖျိကီၢ်အါထီၣ်က့ဧါနီၤ. ဒ်သိးယၤမ့ၢ်နီၤ အဲလဲၣ်, ယဟဲခါန့ၣ် ယအိၣ်လၢဒဲကဝီၤန့ၣ် ယကဲကၠိသရၣ်မုၣ် ယဟဲန့ၢ်က့ၤယဘွဲ့နီၤ, ယန့ၢ် degree သ့ၣ်တဖၣ်လၢဖဲအံၤမ့ၢ်ဧါနီၤ. ဒီးတမ့ၢ်ထဲလၢတၢ်သ့ၣ်တဖၣ်မ့ၢ်နီၤ, ဘၣ်သ့ၣ်နမၤလိတၢ်စုသ့ၣ်ခီၣ်ဘၣ်ဂၤ, နအိၣ်လၢဒဲကဝီၤခါ ဘၣ်သ့ၣ်သ့ၣ် နကဲကသံၣ်သရၣ် နကဲဘံၣ်ဘၢမတၤ နဟဲဖဲအီၤ နလဲၤမၤလိဘၣ်တ့ဃီၣ် မ့တမ့ၢ် နမၤတၢ်တပယူာ်ဃီနီၤ, ပှၤကကွၢ်ဝဲဒၣ် မ့ၢ်နမၤတၢ်တပယူာ်ဃီစ့ၢ်ဧါနီၤ, နတၢ်ဖံးတၢ်မၤအိၣ်စ့ၢ်ဧါနီၤ. နမ့မ့ၢ်လီၤ နဟဲအိၣ်လၢအမဲရကၤဒီး နအီၣ်လီၤ food stamp လဲၤလူၤ နတမၤတၢ်နီတဘျီဘၣ်ဒီး ကဘျးနခီၣ်နီၤ. လၢပှၤလၢအဖံးသ့မၤသ့မ့ၢ်နီၤ, တမ့ၢ်လၢယတဲလၢပှၤလၢသူၣ်က့သးပှၢ်ဘၣ်နီၤ, ပှၤလၢ နမ့မ့ၢ်ပှၤလၢအဖံးသ့မၤသ့နီၤ, ဒီးနဖံးနမၤက့ဧါနီၤ, နတၢ်ဖံးတၢ်မၤအိၣ်တပယူာ်ဃီက့ဧါနီၤ, မ့ၢ်န့ၣ်ပှၤကွၢ်ဝဲဒၣ်နီၤ, လၢပှၤတဝၢပူၤန့ၣ်နီၤ နမၤစၢၤမနုၤလဲၣ်နီၤ, နဟ့ၣ်ထီၣ်တၢ်မနုၤသ့ၣ်တဖၣ်လဲၣ်နီၤ. ဒီးဘၣ်ဃးဝဲဒၣ်လၢအကကွၢ်ဝဲဒၣ်လုၢ်လၢ်သကဲးပဝးတခါအံၤန့ၣ် အသကွီၤလဲၣ်မ့ၢ်နီၤ. အဃိန့ၣ်နီၤ ဘၣ်သ့ၣ်သ့ၣ်အကဆဲးကွၢ်ဝဲဒၣ်န social media က့နီၤ, န Facebook သ့ၣ်တဖၣ်န့ၣ်က့နီၤ. အဃိသတးန့ၣ် နကဘၣ်အိၣ်မူဝဲဒၣ် တမ့ၢ်ထဲလၢအိၣ်မူဂ့ၤဘၣ်နီၤ, တမ့ၢ်ထဲလၢအိၣ်မူဂ့ၤဘၣ်, အိၣ်မူကဲဘျုး အိၣ်မူလဲၤထီၣ်လဲၤထီနီၤ. မ့ၢ်နသးအိၣ်မၤလိကီးကလၤဝါကျိာ်ဧါ, နသးအိၣ်မၤဂ့ၤထီၣ်ကီး နတၢ်အိၣ်မူလုၢ်လၢ်သကဲးပဝးနီၤ, ဒ်န့ၣ်သ့ၣ်တဖၣ်န့ၣ် ကပာ်ဃုာ်ဒၣ်ခဲလၢာ်ခဲဆ့လီၤနီၤ. ဒီးကစံးဝဲဒၣ်နီၤ, ကစံးဝဲဒၣ်ဒ်လဲၣ်အီၤန့ၣ်န့ၣ် နကထံၣ်ဝဲဒၣ်နီၤ. အဃိသတးန့ၣ် စးထီၣ်ဝဲဒၣ်လၢလါ August 15 သီ 2025 စုအမဲာ်ညါနီၤ, လါ August 15 သီ 2025 စုအမဲာ်ညါ ပှၤလၢအတီထီၣ်ဝဲဒၣ် citizen သ့ၣ်တဖၣ်န့ၣ်နီၤ ကဃံးထီၣ်ဝဲဒၣ်ဒ်န့ၣ်နီၤ. အဝဲန့ၣ် ပဒိၣ်ကစံးဝဲဒၣ်နီၤ, ပဒိၣ်စံးတၢ်န့ၣ် USCIS နီၤ, တိၢ်နီၣ်ဃာ်နီၤ. အဝဲန့ၣ် ပှၤမ့ၢ်တဲလဲၤတီ citizen န့ၣ် တီ citizen လီၤ, တီလၢဖဲလဲၣ် တီလၢတၢ်ကရၢကရိမနုၤလဲၣ် တသ့ၣ်ညါဘၣ်. ပှၤလဲၤမၤစၢၤနၤ ပှၤဖျ့လီၤစၢၤနၤလံာ်လဲၢ်န့ၣ် လၢတၢ်ဘၢၣ်စၢၤလီၤနီၤ. အဝဲန့ၣ် organization ပဒိၣ်အဒ့လၢနလဲၤတီထီၣ်န့ၣ် တၢ်ကိးဝဲဒၣ်လၢ USCIS နီၤ, အထီန့ၣ် US Citizenship and Immigration Service နီၤ. စံးတၢ်န့ၣ် ဂ့ၢ်ဝီခဲလၢာ်ဘၣ်ဃးဝဲဒၣ်လၢ US citizen ဒီး ပှၤဟဲနုာ်လီၤဟးထီၣ်လၢထံကီၢ်နီၤ, ဒ်သိးတီထီၣ် green card, နတီ citizen ဧါနီၤ, နတီထီၣ် visa, နတီထီၣ်ဝဲဒၣ် တၢ်ဒ် asylum နီၤ, ဒီးအဝဲန့ၣ် နဆီတလဲနမံၤဧါနီၤ, တၢ်မနုၤမတၤသ့ၣ်တဖၣ်မ့ၢ်နီၤ, ဘၣ်ဃးတၢ်ဂ့ၢ်ဝီတဖၣ်န့ၣ်ခဲလၢာ်အဃိန့ၣ် အဖုကတၢၢ်နမ့ၢ်သ့ၣ်ညါလၢ USCIS န့ၣ်ဘၣ်လံနီၤ, အစှၤကတၢၢ်မၤလိသ့ၣ်ညါသးတၢ်တခါန့ၣ်နီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် ဘၣ်ဃံးထီၣ်ဝဲဒၣ် ဒီးအလီၢ်အိၣ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ, လၢ Joe Biden အစုပူၤန့ၣ် အဝဲတမၤဃံးဝဲဒၣ်တၢ်ဘျၢဘၣ်နီၤ, ပှၤလၢအတီ citizen တဖၣ်န့ၣ် ဖျိဝဲဒၣ်ညီညီဖိလီၤနီၤ. ဒီးပှၤလၢအတၢ်ကမၣ်တအိၣ်ဘၣ်န့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်နီၤ. စံးတၢ်န့ၣ်ဒီး နဘၣ်နၢ်ပၢၢ်စ့ၢ်ကီးဝဲဒၣ် တမ့ၢ်ထဲလီၤလၢနၤတဂၤယၤတဂၤလၢပအိၣ်လၢဒဲကဝီၤ ပဟဲအိၣ်ဒၣ်လီၤလၢပတကျၢကလီတခါလီၤ, တမ့ၢ်ကန့ၣ်ဘၣ်နီၤ. အမဲရကၤဝဲန့ၣ် ပှၤဟဲဝဲဒၣ်အကလုာ်အမျိုးမျိုး, ဒီးပှၤလၢအဲၣ်ဒိးထီဒုၣ်ထီဒါအမဲရကၤနီၤ, ပှၤလၢတရူးဆှၢလီၤဝဲဒၣ်လၢဟဲကဲတၢ်မဲာ်ချံ, ပှၤလၢအဝဲန့ၣ် terrorist သ့ၣ်တဖၣ်ဆှၢလီၤဝဲဒၣ်ဟဲကဲတၢ်မဲာ်ချံနီၤ, ပှၤလၢအဲၣ်ဒိးဟဲနုာ်လီၤအိၣ်ဒီး တအဲၣ်ဒိးကနၣ်တၢ်ဘျၢဘၣ်, တအဲၣ်ဒိးမၤလိမၤဒိးသးအမဲရကၤတၢ်စံၣ်စိၤ, တအဲၣ်ဒိးမၤသ့ထီၣ်သးနီတမံၤဘၣ်, အိၣ်တဒူၣ်နီၤ. အဃိသတးန့ၣ်နီၤ တၢ်ဘျၢတဝဲန့ၣ်နီၤ အိၣ်ဘၣ်စၢၤနာ်က့ Joe Biden အစိၤန့ၣ် အဝဲသ့ၣ်တခဲဝဲဒၣ်ဘၣ်နီၤ. အဃိန့ၣ်လၢ Joe Biden ပၢတၢ်အစိၤန့ၣ်နီၤ ပှၤကဲထီၣ်ဒၣ် citizen န့ၣ်နီၤ သၢကကွဲၢ်ဒီးယဲၢ်ကလီၢ်နီၤ. 3.5 million နီၤ အါကတၢၢ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်နီၤ လၢ Joe Biden အစိမၤကၢန့ၣ်နီၤ ပှၤလၢအသီထီၣ်ဝဲဒၣ်သ့ၣ်တဖၣ်န့ၣ် good for you နီၤ. သုတၢ်န့ၣ် easy လံမ့ၢ်ဧါ ဒ်သိးဝဲသ့ၣ်တဖၣ်န့ၣ်နီၤ ပကဲ citizen လံနီၤ ပကွၢ်န့ၢ်လံနီၤ ဒီး passport နီၤ. Okay, အဃိသတးန့ၣ်နီၤ ယအဲၣ်ဒိးစံးယၤန့ၣ်နီၤ ပှၤကဲ citizen ဒီဒူၣ်လီၤ အဂ့ၤလီၤမ့ၢ်နီၤ. လၢမ့မ့ၢ်လၢပှၤကညီဖိသ့ၣ်မ့ၢ်ယၤနီၤ ဘၣ်ဃိအါတက့ၢ်ပဝဲသ့ၣ် ပဟဲလၢဒဲကဝီၤလီၤ ပတဘၣ်ဘျးဘၣ်ဃးဒီး ပှၤလၢအထီဒုၣ်ဒါအမဲရကၤ ပှၤလၢအဲၣ်ဒိးမၤဟးဂီၤအမဲရကၤဘၣ်မ့ၢ်နီၤ. ဒီးခဲခဲအံၤတဝဲန့ၣ် ကီၢ်အမဲရကၤပူၤဒီး ပှၤလၢအကဲထီၣ်ဝဲဒၣ် citizen ခီဖျိလၢ အဝဲန့ၣ် naturalization နီၤ. အဃိန့ၣ် ဝဲပကဲထီၣ် citizen န့ၣ် တမ့ၢ်ဒၣ်ပအိၣ်ဖျဲၣ်လီၤဖဲအံၤဘၣ်နီၤ. ပကဲထီၣ်န့ၣ် တၢ်ကိးဝဲဒၣ်လၢ naturalization နီၤ. စံးတၢ်န့ၣ် တၢ်ဒုးကဲထီၣ်ဘၣ်မ့ၢ်ဧါနီၤ. အဃိန့ၣ်နီၤ ခဲအံၤန့ၣ် ပှၤလၢအကဲထီၣ်ဒၣ် citizen ခီဖျိ naturalization န့ၣ် အိၣ်ဝဲဒၣ် 23 ကကွဲၢ်နီၤ, 23 ကကွဲၢ်တဝဲနီၤ. ဒီးဒီပုၢ်ဝဲၢ်နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် ကဘၣ်ဃ့ၢ်ဝဲဒၣ် ဒီးခဲအံၤန့ၣ် ယကပျးန့ၢ်ဝဲဒၣ်သုနီၤ video ဒီးတၢ်မၤသးလၢတၢ်ကဲထီၣ်ဝဲဒၣ် ဒီးအဒိတခါလီၤနီၤ. ဘၣ်မနုၤဃိသုကတဲ အၢ တခါလီၤဒီးနီၤ အဒိတခါလီၤနီၤ. မ့ၢ်ဝံၤန့ၣ်နီၤ သုကနၢ်ပၢၢ်ဝဲဒၣ်နီၤ တၢ်လၢပှၤဟဲနုာ်လီၤလၢထံကီၢ်တဖှီၣ်သဲစးန့ၣ်နီၤ တမ့ၢ်လၢပသးဟ့အီၤ တမ့ၢ်လၢပတအိၣ်ဒီးတၢ်အဲၣ်တၢ်ကွံဘၣ်. ခီဖျိလၢပကဘၣ်ဒီသဒၢဒၣ်ထံဖိကီၢ်ဖိ ဒီးတၢ်သိၣ်တၢ်သီတၢ်ဘျၢတဝဲမ့ၢ်တအိၣ်ဘၣ်န့ၣ် ထံကီၢ်န့ၣ်လီၤပှီၢ်ဝဲဒၣ်လီၤ ဒီပုၢ်ဝဲၢ်မ့ၢ်ဧါ. ပအိၣ်လၢဒဲကဝီၤတၢ်သိၣ်တၢ်သီတၢ်ဘျၢဃံးဧါ. ပအိၣ်လၢကီၢ်ပယီၤန့ၣ် တၢ်သိၣ်တၢ်သီတၢ်ဘျၢအိၣ်ဧါ. နအိၣ်မူဘၣ်ဒ်လဲၣ် နသ့ၣ်ညါလီၤမ့ၢ်ဧါ. အဃိန့ၣ် နမ့ၢ်အဲၣ်ဒိးအိၣ်မူလၢထံကီၢ်လၢတၢ်သိၣ်တၢ်သီတၢ်ဘျၢတအိၣ်ဘၣ်န့ၣ်နီၤ ဂ့ၤဒိၣ်တက့ၢ်လၢနက့ၤအိၣ်လၢကီၢ်ပယီၤသ့ၣ်ဒဲကဝီၤသ့ၣ်လီၤမ့ၢ်ဧါနီၤ. တၢ်မနုၤမးတဃ့ၢ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီးနအိၣ်မူဘၣ်ဂ့ၤဂ့ၤလၢအပတီၢ်အိၣ်ဧါ တအိၣ်ဘၣ် နဘၣ်ပျံၤဘၣ်ဖုးဒၣ်မ့ၢ်ဧါနီၤ. အဃိသတးန့ၣ်နီၤ တၢ်သိၣ်တၢ်သီတၢ်ဘျၢဃံတဝဲန့ၣ် အဂ့ၢ်အိၣ်ဝဲဒၣ်ဒီး ယကတဲပျးဝဲဒၣ်သု ဘၣ်ဃးဝဲဒၣ် ပှၤကီၢ်လၤသူတဂၤလၢအဟဲနုာ်လီၤဝဲဒၣ်လၢအမဲရကၤလၢအတဖှီၣ်သဲစးဘၣ်ဒီး တၢ်လၢအပိာ်ထွဲထီၣ်အခံန့ၣ် လီၤသးအုးဝဲဒၣ်သပှၢ်တၢၢ်လီၤနီၤ. အဃိန့ၣ် စဲးဒိကနၣ်ဝဲဒၣ် တနံၣ်တနံၣ်တဝဲန့ၣ် လၢအမဲရကၤကလံၤထံးကီၢ်ဆၢတဝဲန့ၣ်နီၤ ပှၤဟဲနုာ်လီၤဝဲဒၣ်လၢ အတဖှီၣ်သဲစးအိၣ်ဒီဒူၣ် ဒီးအတဖှီၣ်သဲစးန့ၣ်မ့ၢ်မနုၤလဲၣ်ဒီပုၢ်ဝဲၢ်နီၤ. ဒ်သိးပဝဲသ့ၣ်ပဟဲန့ၣ်နီၤ ပလဲၤတီထီၣ်ဝဲဒၣ် လၢပကဟဲဘၣ်အမဲရကၤအဂီၢ် ဘျီန့ၣ် တၢ်မၤဝဲဒၣ် background check ပှၤ interview ဝဲ ပှၤ check ဝဲဒၣ် medical check မ့ၢ်ဧါနီၤ. ဒီးပိာ်ခိးဝဲဒၣ်တုၤလၢအမဲရကၤပဒိၣ်နီၤ. ပှၤခွဲးတၢ်သ့ၣ်တဖၣ်န့ၣ် ပှၤဆှၢလၢအမဲရကၤ ပဒိၣ်လီၤမ့ၢ်ဧါ. ဒီးအဝဲသ့ၣ် check ကွၢ်ဝဲဒၣ်ဝံၤမးန့ၣ် အတူၢ်လိာ်ပှၤမးန့ၣ် ပဟဲသ့မ့ၢ်ဧါ. အဝဲန့ၣ်အဖှီၣ်သဲစး အတဖှီၣ်သဲစးန့ၣ် ပှၤသ့ၣ်တဖၣ်ဟဲဝဲဒၣ်လၢကီၢ်ဆၢကလံၤထံးနီၤ ဒီးဟဲနုာ်လီၤခူသူၣ်ခူလံၤလီၤ. ပှၤတ check ကွၢ်အီၤဘၣ် မ့ၢ်အမ့ၢ်ပှၤဂ့ၤပှၤအၢဧါနီၤ မ့ၢ်အအိၣ်လၢအကစၢ်ထံကီၢ်ခါ အမၤသံမၤဝီတၢ်နီၤ ပှၤသ့ၣ်ညါဘၣ်. ဝဲသ့ၣ်ပအိၣ်လၢဒဲကဝီၤခါန့ၣ် ပ background တအိၣ်ကဲဆိဘၣ်မ့ၢ်နီၤ. နာ်က့ ပှၤလၢအအိၣ်လၢထံကီၢ်သ့ၣ်တဖၣ် လီၤဆီဒၣ်တၢ်လၢဒ်သိး ကီၢ်လၤသူကီၢ် Pakistan ဟဲဒီဒူၣ်ဒီပုၢ်ဝဲၢ် ပှၤဟဲနုာ်လၢကီၢ်ဆၢန့ၣ်ဧါ တမ့ၢ်ထဲဝဲဒၣ် ပှၤအိၣ်ဟဲလၢ Guatemala, El Salvador ဧါနီၤ Haiti ဧါနီၤ Mexico ဧါသ့ၣ်တဖၣ်ဘၣ်. ပှၤဟဲနုာ်လီၤလၢအတဖှီၣ်သဲစးန့ၣ်ဧါ ပှၤလၢကီၢ်လၤသူကီၢ် ပှၤလၢ Pakistan ပှၤလၢမုၢ်ထီၣ်တၢ်ခၢၣ်သး ပှၤလၢ Turkey ဒၣ်လဲာ် အဝဲသ့ၣ်ဟဲတရံးဝဲဒၣ်နီၤ သ့ၣ်ညါဝဲဒၣ်နီၤ. ဒီး Joe Biden အစိၤန့ၣ်နီၤ မတၤမးတပာ်ကဲကီၢ်အမဲရကၤဘၣ်. ဆိကမိၣ်စၢ်ဝဲဒီပုၢ်ဝဲၢ် နဟံၣ်တဖျၢၣ်န့ၣ်နီၤ ပှၤကွၢ်လၢပှၤအီသံဂ့ၤ ပှၤလၢအကဲ homeless ဂ့ၤ ပှၤလၢအတပိာ်ကျဲ မ့ၢ်နုာ်လီၤဟးထီၣ်ဒီးယံာ်န့ၣ် သုကတူၢ်ဘၣ်ဒ်လဲၣ်. သုဆိကမိၣ်လၢပှၤပာ်ကဲသုဧါ, ပှၤတပာ်ကဲသုဘၣ်မ့ၢ်ဧါ. ဒ်သိးယဟံၣ်န့ၣ် ပှၤတနုာ်လီၤဟးထီၣ်ကြီဘၣ်နီၤ. ယအဲၣ်ဒိးစံးတၢ်န့ၣ်နီၤ ဒ်သိးပှၤလၢတပိာ်ကျိၤပိာ်ကျဲတဝဲန့ၣ်နီၤ တနုာ်လီၤဟးထီၣ်ဘၣ်, ပှၤပာ်ကဲပှၤမ့ၢ်ဧါနီၤ. အဃိသတးန့ၣ် ထံကီၢ်စ့ၢ်ကီးဒ်န့ၣ်လီၤနီၤ. ပှၤလၢအအိၣ်လၢထံကီၢ်ဖဲလဲၣ်ဖဲလဲၣ်နီၤ ပတသ့ၣ်ညါအဂ့ၢ်အကျိၤဘၣ်နီၤ. မ့ၢ်အအိၣ်လၢထံကီၢ်ခါန့ၣ် အမၤတရီတပါတၢ်, အအိၣ်လၢထံကီၢ်ခါန့ၣ် အဃုတၢ်ဘျၣ်တၢ်, အိၣ်လၢထံကီၢ်ခါန့ၣ် အမ့ၢ်ပှၤလၢအမၤသံမၤဝီတၢ် ပတသ့ၣ်ညါဘၣ် ဟဲနုာ်လီၤကန့ၣ်န့ၣ် အဂ့ၤဧါ. ပှၤလၢအဆီၣ်ထွဲဒၣ်သ့ၣ်တဖၣ်သံကွၢ်သုနီၤ. အဃိသတးန့ၣ် ပှၤဟဲနုာ်လီၤဒ်န့ၣ်အိၣ်ဒီဒူၣ်ဒီး ယကစၢ်အံၤသ့ၣ်ညါလီၤနီၤ. လၢဘၣ်ယၤအံၤထီၣ်ကၠိ 2019 ဧါနီၤ, ယသကိးတဂၤလၢ Pakistan နီၤ. ဘျီန့ၣ် ပတဲသကိးလၢ Facebook ကန့ၣ်လီၤမ့ၢ်နီၤ, ဘျီတဲဒၣ်လၢ သးကလဲၤလၢအမဲရကၤ ယတဲ နကဟဲအမဲရကၤကလဲၣ်နီၤ, တဲသးကလဲၤခူသူၣ်မး, သးကလဲၤလၢ Mexico န့ၣ် သးကဟဲနုာ်လီၤ. ဘျီအဟဲနုာ်လီၤဝဲဒၣ်လၢ California ဒ်န့ၣ်သပှၢ်တၢၢ်နီၤ. ဘျီန့ၣ်အစ့တအိၣ်ဘၣ်နီၤ, ဘျီဒ်န့ၣ် တၢ်အဟဲနုာ်လီၤကန့ၣ်ဘျီဒီးဟးခူသူၣ်ခူလံၤမ့ၢ်နီၤ. ဘျီဒီးအစ့တအိၣ်ဘၣ် အဃ့ယၤစ့မ့ၢ်နီၤ, မၢယမၤစၢၤ ယတဲအီၤ ယၤယမၤစၢၤနၤတသ့ဘၣ်နီၤ, ယကစၢ်အံၤကဲဘၣ်ကီဘၣ်ခဲလီၤမ့ၢ်နီၤ. ဘျီအဂၤတမံၤန့ၣ် နဟဲနုာ်လီၤခူသူၣ်ခူလံၤအတဖှီၣ်သဲစးကန့ၣ်န့ၣ် ယမ့ၢ်မၤစၢၤဘၣ်ဖုနၤန့ၣ် လၢခံန့ၣ် ဘၣ်ဘျါယၤသ့မ့ၢ်ဧါနီၤ, အဃိသတးန့ၣ် တမၤစၢၤနီတမံၤနီၤ. ဘျီဒ်န့ၣ် အိၣ်တနွံခံနွံဧါနီၤ, အဟးကဲဒ်သိး ဟးအိၣ်လၢတၢ်ကဆူၣ်ကတ့ၢ်ကန့ၣ်လီၤဒံးဧါ, ဘျီန့ၣ် ပလံးဖီၣ်ဝဲန့ၣ် ပလံးက့ၤဆှၢက့ၤအီၤနီၤ. ဖဲန့ၣ်ခါန့ၣ် ဘၣ်ယၤလၢ Joe Biden ပၢတၢ်လီၤဘၣ်ယၤနီၤ. Okay, ဒီးယအဲၣ်ဒိးစံးယၤန့ၣ် Joe Biden အစိၤန့ၣ် ပှၤတပာ်ကဲဝဲဒၣ်အမဲရကၤဘၣ်. ပှၤဟဲနုာ်လီၤဒီဒူၣ် ဘၣ်မနုၤဃိလဲၣ် အဝဲပျဲနုာ်လီၤမ့ၢ်ဧါနီၤ. ဒီးပှၤဟဲနုာ်လီၤဝဲဒၣ်အကျါန့ၣ်နီၤ ပှၤလၢအတပိာ်ကျဲဒီဒူၣ်လီၤနီၤ. ဒီးဖဲအံၤန့ၣ်နီၤ ပှၤတဂၤဝဲအံၤန့ၣ် အမံၤမ့ၢ်ဒၣ် Harjinder Singh နီၤ. Harjinder Singh န့ၣ် အကဲဝဲဒၣ်ကီၢ်လၤသူဘိခိၣ်တခါန့ၣ်ယၤ လၢ Canada အိၣ်ဒီဒူၣ်နီၤ Sikh မ့ၢ်နီၤ အဝဲသ့ၣ်အတၢ်ဘူၣ်တၢ်ဘါန့ၣ်ကဲဒၣ် Sikh နီၤ. ဒီး Harjinder Singh န့ၣ် အဝဲဟဲနုာ်လီၤခူသူၣ်ဝဲဒၣ်လၢ California ဒၣ်ဝဲနီၤ. ဟဲနုာ်လီၤခူသူၣ်ဝဲဒၣ်စံးဒၣ်န့ၣ် ပှၤတ process အီၤဘၣ်, ပှၤတမၤ background check ဘၣ်, ပှၤတမၤ medical check ဘၣ်နီၤ. အမ့ၢ်ပှၤဒ်လဲၣ်ပှၤတသ့ၣ်ညါဘၣ် ဒီးဟဲနုာ်လီၤဝဲဒၣ်နီၤ. ဘၣ်ဆၣ်ဒီး Joe Biden အစုပူၤန့ၣ် ပှၤတူၢ်လိာ်အီၤနီၤ လၢ 2019 န့ၣ်နီၤ. ဒီးပှၤတူၢ်လိာ်ဝဲဒၣ်အီၤဘျီဒ်န့ၣ်နီၤ အဝဲ တီထီၣ်ဝဲဒၣ်ဒ်သိး မတၤဒ်လဲၣ် driver license သ့ၣ်န့ၣ်နီၤ. ဘျီန့ၣ် လဲၤမၤဝဲဒၣ် truck permit မ့ၢ်နီၤ, ပှၤနီၣ် truck ဖးဒိၣ်န့ၣ်နီၤ, လဲၤမၤဝဲဒၣ် permit ဒီး လၢ California န့ၣ် အန့ၢ်ဘၣ်ဝဲဒၣ် permit ဒီးအနီၣ်ဝဲဒၣ်ကါ truck ဖးဒိၣ်နီၤ. အနီၣ်ဝဲဒၣ်ကါ truck ဖးဒိၣ်အီၤန့ၣ်န့ၣ်နီၤ, ပှၤဒၣ်လၢတသ့ၣ်ညါအမဲရကၤတၢ်သိၣ်တၢ်သီတၢ်ဘျၢဘၣ် ကျဲအဂ့ၢ်အကျိၤနီၤ, ဒီပုၢ်ဝဲၢ်လဲၤတုၤဘူးကီၢ်လၤသူကီၢ်အံၤလဲၤတုၤဘူးနီၤ, ကျဲသ့ၣ်တဖၣ်တၢ်သိၣ်တၢ်သီတၢ်ဘျၢတအိၣ်ဘၣ်နီၤ, နမ့ၢ်ဘူးန့ၣ် နၤနီၣ်ယၤနီၣ်ကန့ၣ်ဝံၤလီၤနီၤ. အဃိသတးန့ၣ် အဝဲနီၣ်ဝဲဒၣ်ကါ truck ဖးဒိၣ်နီၤ, လၢ highway လၢ Florida Turnpike ဖဲန့ၣ်ဒၣ်ဝဲနီၤ. ဒီးဖဲန့ၣ်န့ၣ်နီၤ အဝဲတဝဲန့ၣ်နီၤ, ကျဲလၢ highway န့ၣ် နတဘၣ် U-turn ဘၣ်နီၤ, ပှၤတ U-turn လၢ highway ဘၣ်မ့ၢ်ဧါ, လီၤဆီဒၣ်တၢ် truck ဖးဒိၣ်နီၤ, ကန့ၣ်န့ၣ် နာ်က့သ့ၣ်န့ၣ်နီၤ, တၢ်အုးတဒုန့ၣ်နီၤ, တမ့ၢ်လၢအလီၤဂာ်တၢ်အုးဘၣ်နာ်က့ ယပှံၢ်ထီၣ်တၢ်နီၤ, အဝဲမၤဝဲဒၣ် U-turn နီၤ, ဘျီဒ်န့ၣ်နီၤ, အကါတဝဲန့ၣ်နီၤ တဲဘၣ်ဝဲဒၣ် minivan နီၤ, van ဖိတခိၣ်ပှၤဒၢးဝဲဒၣ်သၢဂၤနီၤ, ပှၤသၢဂၤန့ၣ် ပှၤ Florida တဂၤ, ပှၤ Miami တဂၤဒီး အဝဲန့ၣ်ပှၤ Texas သ့ၣ်ညါဘၣ်နီၤ, ပှၤသၢဂၤဝဲန့ၣ် သံသၢဂၤလၢာ်တဘျီဃီနီၤ, ဒီးပှၤတဂၤဝဲအံၤန့ၣ်နီၤ, အနီၣ်ကါ အတပိာ်တၢ်သိၣ်တၢ်သီတၢ်ဘျၢဘၣ်, အတဲသံပှၤညီနီၤ, ဘၣ်ဆၣ်ဒီးအကစၢ်တဝဲန့ၣ်နီၤ လီၤဂာ်လၢ ဒ်သိး remorse မး ဒ်သိးအသူၣ်ကညီၤသးကညီၤ အသူၣ်ဘၣ်ဒိသးဘၣ်ဒိလၢ တၢ်လၢအမၤကမၣ်အဖီခိၣ်တအိၣ်နီတစဲးဘၣ်နီၤ, ဒီးနထံၣ်ဝဲဒၣ်လၢ video နီၤ, ယပာ်ထီၣ်ဝဲဒၣ် နကွၢ်ဒီးယပာ်ထီၣ် video ဖဲလီၤနီၤ, နကွၢ်ဝဲဒၣ်ဖဲန့ၣ်နီၤ, ဒီးနကွၢ်ဝဲဒၣ်နီၤ, ဝဲန့ၣ် helicopter ဟဲနီၤ, ပလ့းကါသ့ၣ်မတၤသ့ၣ်ဟဲဒီးပှၤသံသၢဂၤလၢာ်ဘျီဃီနီၤ, ဘျီဒ်န့ၣ်နီၤ အဝဲလဲၤလီၤလၢ town န့ၣ်ယါနီၤ, အီဒုး အတဲဝဲဒၣ်နီၤ, သးလဲၤအိၣ်လၢ town ပူၤန့ၣ်နီၤ, သးတမၤဘၣ်သးတၢ်ဘူၣ်တၢ်ဘါဘၣ်နီၤ, ဘျီန့ၣ် အခိၣ်ဆူၣ်ထီမးနီၤ, စံၣ်န့ၣ် ဆိကမိၣ်ပာ်ထီၣ် တဲသးတပှံၤဘၣ်သးခိၣ်ဘၣ်နီၤ, ဘျီန့ၣ် ဒ်သိးအအီၣ်ဝဲဒၣ် ဒ်သိးသဲၣ်သၣ်လိၣ်ကန့ၣ်မး, ဒီး ပတဲကလဲၣ်နီၤ, အကဒူးကဒ့ၣ်ဝဲဒၣ်, ဒီပုၢ်ဝဲၢ် တၢ်လၢနမၤကမၣ်တၢ်န့ၣ် န right တအိၣ်လၢၤဘၣ်နီၤ, ပှၤတဲနဂ့ၢ်ဂ့ၤ, နလီၤဘၣ်ဃိၣ်ဂ့ၤ, နဘၣ်အီၣ်တၢ်ဒ်လဲၣ်လဲၣ်, နကဒူးကဒ့ၣ်တသ့ဘၣ်, ဘၣ်မနုၤဃိ နမၤဒဲးဘးတၢ်မ့ၢ်ဧါနီၤ, နမၤကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢကွီၢ်မ့ၢ်ဖးဒိၣ်မ့ၢ်ဧါနီၤ, ဘၣ်ဆၣ်ဒီးအကဒူးကဒ့ၣ်ဝဲဒၣ်တၢ်နီၤ, ဒီးမ့ၢ်ပှၤပျဲဟးထီၣ်ဧါ တသ့ၣ်ညါဘၣ်နီၤ, ဘၣ်ယၤပှၤပျဲဟးထီၣ်အီၤဟီဧါနီၤ, ဘၣ်ဆၣ်ဒီးနီၤ video သ့ၣ်တခါန့ၣ် ဟဲက့ၤထီၣ်လၢ social media နီၤ, ဒီး Donald Trump အစိၤဝဲနီၤ, ဖဲန့ၣ်န့ၣ်နီၤ ICE သ့ၣ်တဖၣ်န့ၣ် သ့ၣ်ညါဝဲဒၣ် ပှၤတဂၤအံၤန့ၣ် ဟဲနုာ်တဖိးသဲစးဘၣ်အမဲာ်ညါ, နီၣ်ကါတပိာ်ကျဲဘၣ်ဒီး မၤသံအမဲရကၤ citizen သၢဂၤ, ကဲ ဒီပုၢ်ဝဲၢ်လၢအဆီၣ်ထွဲဝဲဒၣ် ပှၤဟဲနုာ်လီၤတဖိးသဲစးသ့ၣ်တဖၣ်, နမ့မ့ၢ်ဘၣ်ဖုထံကီၢ်ခိၣ်နၢ် နကပာ်လုၢ်ပာ်ပှ့ၤနထံဖိကီၢ်ဖိအတၢ်အိၣ်မူဧါ, မ့တမ့ၢ်နကပာ်လုၢ်ပာ်ပှ့ၤဒၣ်ပှၤလၢအဟဲနုာ်လီၤတဖိးသဲစးဘၣ်တဂၤနီၤ, ယဆိပှၤလၢအ stupid လီၤကတဲဝဲဒၣ်လၢအပာ်လုၢ်ပာ်ပှ့ၤပှၤလၢအဟဲနုာ်တဖိးသဲစးလီၤနီၤ, အဃိသတးန့ၣ်နီၤ ခဲအံၤတဝဲန့ၣ် ICE ဖီၣ်ဃာ်ဝဲဒၣ်အီၤ, ဒီးတၢ်ကဒၢနုာ်ဝဲဒၣ်လၢအဃိာ်လၢအမၤသံဝဲဒၣ်ပှၤသၢဂၤ ခီဖျိလၢအဝဲအတၢ်ကမၣ်အဃိနီၤ, မ့ၢ်ဝံၤန့ၣ် တၢ်ကက့ၤတၢၢ်လီၤဝဲဒၣ်လၢကီၢ်လၤသူကီၢ်, ဒီးလၢခီၣ်ထံးခါန့ၣ်နီၤ ပှၤဖီၣ်န့ၢ်အခါန့ၣ် Joe Biden အစိၤန့ၣ် အနီၢ်ကီၢ်ပှၤကဘၣ်က့ၤဆှၢအီၤနီၤ, နာ်က့သ့ၣ်န့ၣ် ပှၤတဂၤအံၤန့ၣ် တဲဒၣ်လၢအနီၤ သးဘၣ်ပျံၤတၢ်လၢသးသးသမူအဂီၢ်လၢကီၢ်လၤသူကီၢ်, ဒီပုၢ်ဝဲၢ် ကီၢ်လၤသူကီၢ်န့ၣ် ထံလီၢ်ကီၢ်ပူၤတၢ်ဒုးတၢ်ယၤတအိၣ်, စံသ့ၣ်တဖၣ်န့ၣ်နီၤ ပှၤဆီၣ်ဘံၣ်ဆီၣ်ဘၢမၤနၢၤအီၤတအိၣ်, အဃိသတးန့ၣ်နီၤ အလံၣ်အီၤလီအီၤတၢ်လီၤ. နာ်က့နကွၢ်စးနီၤ လၢ Joe Biden အစုပူၤန့ၣ် ပှၤတူၢ်လိာ် ဒီးမတၤသံလဲၣ် အမဲရကၤထံဖိကီၢ်ဖိသံနီၤ. အိၣ်ဒံးအဝဲတဂၤလံ အကဲဝဲဒၣ် truck driver လီၤနီၤ. ဘျီအဖးကလၤဝါတဘၣ်ဘၣ်ဟီဧါနီၤ ဘၣ်ယၤ အကဲဝဲဒၣ်ပှၤလၢဟဲနုာ်လီၤတဖိးသဲစးဘၣ်လီၤနီၤ. အလဲၤန့ၢ်ဘၣ်ဝဲဒၣ်အ license တခါအံၤန့ၣ်နီၤ ဒီပုၢ်ဝဲၢ် ပှၤသ့ၣ်တဖၣ်အံၤအဃိန့ၣ် ဘၣ်ဒိက့ၤ ပှၤလၢအဖိးသဲစးသ့ၣ်တဖၣ်မ့ၢ်ဧါ, က့ၤလၢပှၤကညီကျါန့ၣ် ပှၤနီၣ်ကါထၢအိၣ်ဒီဒူၣ်မ့ၢ်ဧါနီၤ, ဘၣ်သ့ၣ်သ့ၣ်တနီၤသဲကလီၤတဘျ့ဘၣ်. ဘၣ်ဆၣ်ဒီးလၢပှၤသ့ၣ်တဖၣ်အံၤအဃိန့ၣ် ကဘၣ်ဒိက့ၤပှၤလၢအဖိးသဲစးသ့ၣ်တဖၣ်တၢ်ခွဲးတၢ်ယာ်မ့ၢ်ဧါနီၤ. ပှၤတဂၤ အသီတဂၤန့ၣ် အတဲကလီၤတဘၣ်ဘၣ်ဃီနီၤ, ဘျီန့ၣ် ကျဲန့ၣ် ဒ်သိးတိၤန့ၣ်ဧါနီၤ, ပှၤကွဲးလီၤဝဲဒၣ်လၢ ဒ်သိးကါန့ၣ် ကါထၢဖးဒိၣ်လဲၤတန့ၢ်ဘၣ်နီၤ, ဒီးအဝဲလဲၤဝဲဒၣ်တိၤကၢ်က့နီၤ, ပှၤဟးလၢတိၤဖီလာ်သံက့နီၤ. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်လၢနကဲဝဲဒၣ်ထံကီၢ်ပဒိၣ်ပပှၢ်န့ၣ်နီၤ, နမူဒါလၢနကဘၣ်ကဟုကယာ်လီၤန citizen မ့ၢ်ဧါနီၤ. ဒီးနကဟုကယာ်န citizen အဂီၢ်န့ၣ် တၢ်ဘျၢကဘၣ်ဃံးမ့ၢ်ဧါနီၤ. အဃိန့ၣ် ဒီပုၢ်ဝဲၢ် တဘၣ်တဲလၢ ဟၢ နသုအိၣ်လၢဒဲကဝီၤ နသုဟဲဖဲအံၤ ဘၣ်မနုၤဃိနတသးကညီၤပှၤဂၤလဲၣ်, တဘၣ်ဃးဘၣ်. ပဟဲန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် ပတီထီၣ်ဝဲဒၣ်နီၤ, ဘၣ်ပဟဲဘၣ်လီၤ. ပဒိးမ့ၢ်ထဲပှၤတၢ်ခွဲးတၢ်ယာ်ဘၣ်န့ၣ် တမ့ၢ်လၢပကဟဲဘၣ်ဘၣ်နီၤ, မ့ၢ်ဧါ. ဒီးပဟဲတုၤလံဒီးပကဲထီၣ်ထံဖိကီၢ်ဖိလံန့ၣ် ပကဘၣ်အဲၣ်ထံကီၢ်ဝဲအံၤ, ပကဘၣ်ဒီသဒၢဝဲဒၣ်, ပကဘၣ်အိၣ်မူလၢတၢ်သိၣ်တၢ်သီတၢ်ဘျၢအဖီလာ်နီၤ. ပကဲထီၣ်ပှၤလၢတပိာ်တၢ်သိၣ်တၢ်သီတၢ်ဘျၢဘၣ်, ပျဲနုာ်ကွၢ်လၢဘၣ်သးဟဲနုာ် support ပှၤလၢအဝဲန့ၣ် အဖိးသဲစးဒံးဘၣ်န့ၣ် ဘၣ်ဒိက့ၤထံဖိကီၢ်ဖိလီၤနီၤ. လၢ Minnesota ဖဲအံၤန့ၣ် ဒီပုၢ်ဝဲၢ်နီၤ, အိၣ်နီၢ်ကီၢ်လီၤနီၤ. ပှၤလၢအဟဲနုာ်လီၤဝဲဒၣ် လၢအလံာ်လဲၢ်တဖိးသဲစးဘၣ်န့ၣ် ပဒိၣ်ပပှၢ်ဝဲတူၢ်လိာ်ဝဲဒၣ်အီၤ, ဟ့ၣ်ဝဲဒၣ်အီၤဟံၣ်ဃီ, ဟ့ၣ်ဝဲဒၣ် Medicaid, food stamp နီၤ. လဲၤဖံးလဲၤမၤတၢ်တဘၣ်ဟ့ၣ် tax ဘၣ်. ဘၣ်ဒိမတၤလဲၣ် သံကွၢ်သု, ဘၣ်ဒိမတၤလဲၣ်. ပှၤလၢအမၤတၢ်ဟ့ၣ် tax သ့ၣ်တဖၣ်ဘၣ်ဒိတမ့ၢ်ဧါ. နဘၣ်လုၢ်အီၣ်ဃုာ်ဒီးပှၤသ့ၣ်တဖၣ်လၢအတဟ့ၣ် tax သ့ၣ်တဖၣ်ဘၣ်. အဃိသတးန့ၣ် ဒီပုၢ်ဝဲၢ်နီၤ, အါစုအါဘျီန့ၣ်နီၤ, ပအဲၣ်ဒိးပဲာ်အၢပဲာ်သီ ပာ်ဒုးပာ်ကမၣ်ဝဲဒၣ်နီၤ, ပဒိၣ်လၢအမၤတၢ်ဃံး, ဘၣ်ဆၣ်ဒီး မ့ၢ်ဘၣ်ဟ့ၣ်အဒိန့ၣ်မ့ၢ်နီၤ, ပာ်ကဲစၢၤနအိၣ်ဒီးနဖိတဂၤနီၤ, ဒီးနမ့ၢ်လူၤဘၣ်နဖိအသးနီၤ, ကွၢ်လၢအမိၣ်သးရ့သကိးရ့, ကွၢ်လၢအမိၣ်သး ဟဲက့ၤကိးပှၤလၢဟံၣ်ပူၤ ဟဲက့ၤကိး ပှၤအီသံးဧါ ပှၤသူတၢ်မူၤတၢ်ဘှီး ပှၤဒိးဆါအီၣ်လိာ်သး နမ့ၢ်တခဲဘၣ်န့ၣ် နဖိတဟးဂီၤယၤ. ကဲ နမ့မ့ၢ်မိၢ်ပၢ်တဂၤလၢ အိၣ်ဒီးတၢ်သိၣ်တၢ်သီတဘျီဃံဟဲ, ပှၤလၢအတဒိကနၣ်တၢ်ဘၣ်န့ၣ် နမၤမူမၤသကိးတသ့ဘၣ်. တဘၣ်ဟဲက့ၤကိးနသကိးလၢအတပာ်လုၢ်ပာ်ကဲတၢ်တဂ့ၤနီၤ, ဟးလၢအဆၢကတီၢ် မံလၢအဆၢကတီၢ် အီၣ်လၢအဆၢကတီၢ်န့ၣ် နဖိတဂ့ၤယၤ. ထံကီၢ်စ့ၢ်ကီးဒ်န့ၣ်လီၤ မ့ၢ်ဧါ. အဃိန့ၣ် နအဲၣ်ဒိးအိၣ်လၢထံကီၢ်လၢအဂ့ၤဧါ, မ့တမ့ၢ်နအဲၣ်ဒိးအိၣ်လၢထံကီၢ်လၢ တၢ်သိၣ်တၢ်သီတၢ်ဘျၢတအိၣ်ဘၣ်, ကွၢ်လၢပှၤဟဲကိးလၤသူ မတၤဒုဟဲဒီး အဝဲန့ၣ်တပိာ်ကျိပိာ်ကျဲဘၣ်, လၢခံန့ၣ် မတၤဘၣ်တူၢ်ဘၣ်လဲၣ်. ပှၤလၢအကဲ citizen လီၤ ဘၣ်တူၢ်ဘၣ်ဝဲဒၣ်မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်သိၣ်တၢ်သီတၢ်ဘျၢဃံထီၣ်ဝဲဒၣ်လံနီၤ, အိၣ်မံကၠိမံခ့မံသပ့ၤတဂ့ၤနီၤ. သုပှၤလၢတနီၤန့ၣ်နီၤ, ကွၢ်ဒံကွၢ်ဖိခါမ့ၢ်နီၤ မ့ၢ်ဧါ, ဒ်သိးပှၤတနီၤကွၢ်ဖိခါန့ၣ် ဘၣ်သ့ၣ်သုလဲၤဖံးလဲၤမၤတသ့ဘၣ်, နာ်က့သ့ၣ်န့ၣ် သုထီၣ် ESL လၢ online သ့ သုမၤလိတၢ်စံးသ့ခီဘၣ်တမံၤမံၤသ့, ကဲနမ့ၢ်လဲၤတီ citizen န့ၣ် ဘၣ်သ့ၣ်သ့ၣ်ကဖျါဒၣ်လၢ ဟ့ၣ်ပှၤတဂၤအံၤတမၤတၢ်နီတဘျီဘၣ်, ဘၣ်ဆၣ်ဒီးနပာ်ဖျါန့ၢ်အီၤတၢ်ဂ့ၢ်ကီလၢ ယဖိဆံးနီၤ, ဖဲအံၤန့ၣ် ယမၤအါထီၣ်တၢ်သ့တၢ်ဘၣ်နီၤ, ယန့ၢ်ဘၣ် certificate လၢ ESL, ယန့ၢ်ဘၣ် certificate လၢပှၤမၤတၢ်ဝဲအံၤဝဲန့ၣ်ဧါ, တၢ်ဒ်န့ၣ်သ့ၣ်တဖၣ်န့ၣ် နတီဖျါထီၣ်သ့, မ့တမ့ၢ် volunteer လၢပှၤတဝၢပူၤနီၤ, နမၤစၢၤတၢ်လၢန church ဧါ, နမၤစၢၤတၢ်လၢပှၤတဝၢပူၤဧါနီၤ, တၢ်သ့ၣ်တဖၣ်န့ၣ်စ့ၢ်ကီးန့ၣ်နီၤ မ့ၢ်ဝဲဒၣ် moral character လၢအဂ့ၤနီၤ, စံးတၢ်န့ၣ်မ့ၢ်ဝဲဒၣ်လၢတၢ်ဟ့ၣ်ဆၢက့ၤဝဲဒၣ်ပှၤတဝၢလီၤမ့ၢ်နီၤ, အဃိန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်ဝဲဒၣ်သ့ၣ်တဖၣ်န့ၣ်နီၤ, ယပျးန့ၢ်ဝဲဒၣ် ပကကွၢ်ဒၣ်တၢ်ဂီၤ video သ့ၣ်တဖၣ်စဲးနီၤ, တၢ်ဒိသ့ၣ်တဖၣ်န့ၣ် သုကထံၣ်ဘၣ်ဝဲဒၣ်အဂီၢ်မ့ၢ်နီၤ. ကဲဒီပုၢ်ဝဲၢ် video ဝဲအံၤန့ၣ် ကဲဝဲဒၣ် ပှၤကီၤလၤသူနီၤ, Harjinder Singh နီၤ, အနီၣ်ဝဲဒၣ် semi truck ဖးဒိၣ်န့ၣ်ဧါ, နကွၢ်စးန့ၣ် အကွံာ်ဝဲဒၣ်လၢ highway ဖီခိၣ်န့ၣ်, ဒီးပျုၢ်ဃီ, ဒီးအဝဲန့ၣ် van တခိၣ်န့ၣ်ဧါ, van ဆံးဆံးဖိတခိၣ်န့ၣ် အတဲာ်ဝဲဒၣ်ထံၣ်န့ၣ်နီၤ, ပှၤသၢဂၤန့ၣ်သံတဘျီဃီနီၤ, လၢန့ၣ် helicopter ဒၣ်လဲာ်န့ၣ် ဟဲဝဲဒၣ်နီၤ. အဝဲန့ၣ်ကဲထီၣ်လၢ Florida Turnpike Highway ဖီခိၣ်ဖဲန့ၣ်နီၤ. နကွၢ်စးန့ၣ်နီၤ, အကွံာ်ဝဲဒၣ်လၢကျဲမုၢ်ခိၣ်လၢအဝဲန့ၣ် ကါလ့လိၤတီတီန့ၣ်, ကါတခိၣ်န့ၣ် ကတ့ၢ်လၢအဖီလာ်ဟီဧါ, ကစၢ်ဧၢ, ကါတခိၣ်န့ၣ်လီၤသဘှံးဟီဒီး oh my god, oh my god နီၤ, ကါတခိၣ်န့ၣ် ပလံးသ့ၣ်တဖၣ်ဒီး ဒီဒူၣ်လီၤနီၤ. နကွၢ်စးန့ၣ် ပလ့ကါသ့ၣ် မ့ၣ်အူကါသ့ၣ် အကစၢ်ဆၢထၢၣ်လီၤဂာ်လၢအတဘၣ်နီတမံၤဘၣ် ယကွၢ်တၢ်မိၣ်လဲၤဒဲပသ့ၣ်အမဲာ်သးန့ၣ်, ယၤယမ့ၢ်ကဲ ယမ့ၢ်မၤကမၣ်ဘၣ်ဖုဒီးနီၤ, ယကဟီၣ်သံယဂီၤထိၣ်တလ့ၣ်သးလီၤနီၤ, ပှၤသံသၢဂၤညါနီၤ. السلام عليكم. အဝဲန့ၣ် ခၢၣ်စးလၢအဝဲန့ၣ် Minneapolis အဝ့ၢ်ခိၣ်နီၤ, ခၢၣ်စးလၢ Minneapolis အဝဲန့ၣ်အ mayor မ့ၢ်နီၤ, အဝ့ၢ်ခိၣ်နီၤ, အဃိသတးန့ၣ် နကွၢ်စးနီၤ, ဖဲန့ၣ်န့ၣ် Somali အိၣ်အါကတၢၢ်လီၤနီၤ. နတထံၣ်ဝဲဒၣ် အမဲရကၤနီၣ်တယာ်သ့ၣ်မတၤသ့ၣ်ဘၣ်မ့ၢ်ဧါနီၤ, ဒ်သိးပဝဲပှၤကညီသ့ၣ် ပမ့ၢ်မၤတၢ်မံၤန့ၣ် ပယူၤထီၣ်အမဲရကၤနီၣ်တယာ်မ့ၢ်ဧါ, နကွၢ်စးအဝဲသ့ၣ်တဖၣ်န့ၣ်နီၤ, ဖျါဝဲဒၣ်လၢဒ်သိးပှၤသ့ၣ်တဖၣ်န့ၣ် တအဲၣ်အမဲရကၤဘၣ်မ့ၢ်နီၤ, တအဲၣ်အမဲရကၤ တပာ်ကဲအမဲရကၤဘၣ်မ့ၢ်နီၤ, နကွၢ်စးတီတခါအံၤ. Congresswoman Dashane. Haddaba Cumar waan ka xumahayo, Virginia oo qabow baa lagu dhalay. Laakiinse waan adopt gareynay. Siidarna wax badan ma joogine. ကဲ ဒီပုၢ်ဝဲၢ်, အဝဲအံၤန့ၣ်မ့ၢ်ဝဲဒၣ်တဟါညါအံၤ တၢ်ကစီၣ်လၢအရ့ဒိၣ်ဝဲဒၣ်လၢသုဂီၢ်န့ၣ်လီၤ. ဝံသးစူၤ share ဝဲဒၣ် video ဝဲအံၤ, သုမ့ၢ်ကွၢ်ဝဲဒၣ်တၢ်ကစီၣ်လၢ channel ဆိကတၢၢ်ဘျီဒီး subscribe လၢ The Karen Post YouTube channel, follow ဝဲဒၣ် Facebook page နီၤ, ဒီးကွဲးလီၤစ့ၢ်ကီးဝဲဒၣ်သု comment သုတၢ်ထံၣ်သ့ၣ်တဖၣ်အိၣ်ဝဲဒၣ်ဒ်လဲၣ်. သုကွဲးပှၤကညီကျိာ်ဘၣ်လံအဃိန့ၣ် ပကကွဲးဒၣ်ပှၤကညီကျိာ်အါအါမ့ၢ်ဧါနီၤ. Okay, နၤလၢအဂ့ၤကိးဂၤဒဲး ထံၣ်လိာ်သးလၢခဲမုၢ်ဆ့ၣ်.